ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၤ ကၠီမိၢ်ပၢ် သရၣ်သမါ ဒ့မုၣ်ဒ့ခွါကိးဂၤဒဲး, ပှၤခိၣ်ပှၤနၢ် ကိးဂၤဒဲး, မ်သုကအိၣ်ဆူၣ်အိၣ်ချ့ သုကဘၣ်မုာ်သးဖှံ, သုကချုးန့ၢ်ဒံး ခရံာ်အိၣ်ဖျဲၣ်ဒီးနံၣ်ထီၣ်သီ အနံၣ်တဖၣ်နံၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တနံၤညါအံၤ တၢ်ကစီၣ်လၢယကတဲအီၤခီဒီး အဝဲယဟံးန့ၢ်အီၤတဘျုးခါညါ ဒီးမ့ၢ်တၢ်ကစီၣ်လၢအမုာ်လီၤ. ဘၣ်ဆၣ်နာ်က့ပတဲတၢ်ကစီၣ်လၢအမုာ်လီၤ. ဘၣ်ဆၣ်နာ်က့န့ၣ် တၢ်ဟီၣ်တၢ်ယၢၤတၢ်ပိာ်ထွဲတၢ်အခံန့ၣ် ကအိၣ်ဒီဒူၣ်ဒီထၢလီၤ. နဒ်လီၢ်လီၢ်ဒီး ပကဆၢဂ့ၤဆၢဝါလိာ်ပသး ဒီးပကပာ်ဆူၣ်ပသးန့ၣ်လီၤ. အဝဲတၢ်ဂ့ၢ်တၢ်ကျိၤန့ၣ် တၢတၢတခါန့ၣ် ယအဲၣ်ဒိးတဲဝဲဒၣ်သုးက့ခံ သုးက့ခံ လဲၤခးဝဲဒၣ် အဝဲ ပယီၤအကဘီယူၤပျီဖဲ အဝဲန့ၣ် တီအူတနံၤညါအံၤ, တီအူတနံၤညါအံၤ, အဝဲန့ၣ်တၢတခါ ဒီးခံခါတခါန့ၣ် အဝဲသုးက့ဃုထီၣ်န့ၢ်ဝဲဒၣ် တၢ်လီၢ်တဖျၢၣ်န့ၣ်လီၤ. သုးက့ဃုထီၣ်န့ၢ်ဝဲဒၣ်တၢ်လီၢ်တဖျၢၣ်ဒီးတၢ်ဒုးဆူၣ်ဝဲဒၣ် ဒီးတၢ်သၢခါတခါန့ၣ် အဝဲ ကရံၣ်နံၣ်လဲၤတ့ၢ်လီၤဝဲဒၣ် မ့ၣ်ပိၢ်ဘၣ်တီတီလၢပယီၤ 54 အဝဲန့ၣ် တၢ်ယံာ်ပာ်ပဃာ်ဝဲဒၣ်တၢ်စုကဝဲၤအလီၢ်မ့ၢ်နီၤ, ဘၣ်ပိၢ်ဖးထီၣ်အဂ့ၢ်, တၢ်သၢခါတခါန့ၣ် အဝဲ တၢ်သၢခါတခါလွံၢ်ခါတခါန့ၣ် ယအဲၣ်ဒိးတဲကီးလၢအဝဲ မြောက်ပိုင်းမဟာမိတ် တနံၤညါအံၤ တၢ်ဒုးတၢ်ယၤ အဂ့ၢ်အကျိၤလၢထုးဖျါထီၣ်ဝဲဒၣ် လၢတၢ်ကစီၣ်အပူၤလံန့ၣ်လီၤ. ဘၣ်မနုၤလဲၣ်န့ၣ် တၢ်ကစီၣ်တနီၤနီၤန့ၣ် အဝဲ ခီပညီထုးဖျါထီၣ်ဝဲဒၣ်တန့ၢ်တသ့န့ၣ်အိၣ်, ဒီးထုးဖျါထီၣ်ဝဲန့ၢ်သ့ဆၢဒီးအဝဲန့ၣ်န့ၣ် ပကတဲန့ၣ်နီၤ, မ့ၢ်တထုးဖျါထီၣ်ဆၢပတဲတဘၣ်ယံၤဘၣ်. အဝဲန့ၣ်မ့ၢ်တၢ်လၢပအဲၣ်ဒိးတဲအီၤလၢဟါဆၢကတီၢ်န့ၣ်ဝဲလီၤ. အဝဲတၢ်တၢတၢတခါန့ၣ် တဂီၤညါအံၤ December ထီၣ်ဝဲဒၣ် 1 သီ 2023 ဒီး ခီပညီ 12 လါမ့ၢ်နီၤ, အဝဲန့ၣ်န့ၣ် တၢ်ကစီၣ်န့ၣ် ဟံးန့ၢ်အီၤလၢအဝဲန့ၣ်န့ၣ် ပကတဲလဲၣ် ကၠါသးတိ စစ်ကြောင်း အ page မ့ၢ်နီၤ, ဒီး KNLA လၢအအိၣ်သူၣ်လီၤသးဖဲအထူဒ့ၣ်သး သံတော ဖဲန့ၣ်န့ၣ် ခီဖျိလၢပယီၤသုးသ့ၣ်တဖၣ်န့ၣ် အဝဲ ခီပညီဟူးဂဲၤဝဲဒၣ် ဒီးပကွၢ်လၢထံဒီဘ့ၣ်ကီၢ်ဒီဘ့ၣ်အတၢ်ဟူးတၢ်ဂဲၤအိၣ်အဃိသတးန့ၣ်န့ၣ်ဝဲ တဂီၤညါအံၤန့ၣ် စးထီၣ်ဝဲဒၣ် စစ်ဆင်ရေး အတၢ်ရဲၣ်တၢ်ကျဲၤ မ့ၢ်နီၤ, လၢစးထီၣ်ဝဲဒၣ်တၢ်ရဲၣ်တၢ်ကျဲၤအဃိသတးန့ၣ်န့ၣ် အဝဲဆှၢလီၤဝဲဒၣ် drone မ့ၢ်နီၤ, လဲၤခးဝဲဒၣ်လၢ drone, ဒီး drone ဒုးခးဝဲပှ့ၤဖျၢၣ်ပှ့ၤဖျၢၣ်ဒုး ပတသ့ၣ်ညါဘၣ် တကွဲးဖျါစ့ၢ်ကီးဝဲဘၣ်, ဒီး အဝဲပှၤလၢအလဲၤခးတၢ်န့ၣ် ပာ်ဖှိၣ်ဝဲဒၣ်ဒီး အဝဲန့ၣ်န့ၣ် ပကတဲလၢ အဝဲန့ၣ် ကၠါသးတိ အဝဲန့ၣ် စစ်ကြောင်း ဒီးအဝဲန့ၣ် ဆၣ်တဂီၤအသုးကျိၤ KNLA ဒီး PDF သ့ၣ်တဖၣ်ပာ်ဖှိၣ်ထီၣ်အသး, ဒီးဖဲအလဲၤနုာ်လီၤဝဲဒၣ် လဲၤခးဝဲဒၣ် တီအူ အကဘီယူၤပျီအဆၢကတီၢ်န့ၣ် ပှၤဒိဃာ်ဒီးတၢ်ဂီၤ တၢ်ဂီၤသ့ၣ်တဖၣ်တၢ်ဂီၤမူန့ၣ်အိၣ်မ့ၢ်နီၤ, နအံၤန့ၣ် အဝဲပာ်ဖျါထီၣ်ဝဲဒၣ်လၢဖဲ အဝဲလဲၤခးဝဲဒၣ်ဆၢကတီၢ်န့ၣ် အဝဲန့ၣ် လီၤတံၢ်ဝဲဒၣ်လၢ တီတီလၢအဝဲန့ၣ် တၢ်လၢ ကွဲးဒၣ်လၢကီၢ်လီၤဝါကျိာ်မ့ၢ်နီၤ, aircraft hangar မ့ၢ်နီၤ, aircraft hangar အလီၢ်န့ၣ် လီၤတံၢ်ဝဲဒၣ်ခံဖျၢၣ်, ဒီးမ့ၣ်အူန့ၣ်အီၣ်ဝဲဒၣ်တၢ် ဖးဒိၣ်ဖးမုၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် သံတော အထူဒ့ၣ်သး KNLA အဝဲန့ၣ် ဆၣ်တဂီၤသုးကျိၤဒီးအဝဲန့ၣ်န့ၣ် ကၠါသးတိအသုးကျိၤပာ်ဖျါထီၣ်ဝဲဒၣ်န့ၣ်လီၤ. တဟါညါအံၤ အဝဲလဲၤခးဒၣ်ဖဲမုၢ်ဂီၤန့ၣ် ကဘၣ်ဖဲ နၣ်ရံၣ် 10 အဘျဲၣ်ဖဲန့ၣ်မ့ၢ်နီၤ, နၣ်ရံၣ် 11 ခီဖဲန့ၣ် အဝဲကွဲးလီၤဝဲဒၣ်ဒ်န့ၣ်လီၤ. တၢ်ဟ့ၣ်ဝဲဒၣ်တၢ်ဆၢကတီၢ်ဒ်န့ၣ်လီၤ. ဒီးဆူညါတခါ တၢ်လၢယအဲၣ်ဒိးတဲအီၤန့ၣ်မ့ၢ်ဒၣ် သုးက့ဃုအတၢ်ဒုးကစီၣ်န့ၣ်လီၤ. ဖဲမုၢ်ဂီၤန့ၣ် ယတဲဟီန့ၣ် အဝဲ သုးက့ဃုအတၢ်ဒုးကစီၣ်န့ၣ် ယတဲဒၣ်လၢကဲထီၣ်ဝဲဒၣ်လၢမၠးအလၢကီၢ်ကရ့ၣ်တပၤလီၤ. ဘၣ်ဆၣ်ဒီး တၢ်လၢယအဲၣ်ဒိးတဲဟီန့ၣ် ဖဲအခီန့ၣ်န့ၣ် အဝဲကဘၣ်ထွဲ ပတဲသုးက့ဃုအီၤဒီးကဘၣ်ထွဲတဘျုးခါညါမ့ၢ်နီၤ. တဂီၤညါအံၤန့ၣ် အဝဲပှၤစးထီၣ်တၢ်ဒုးတၢ်ယၤလၢကီၢ်ကရ့ၣ်စ့ၢ်ကီး ဒီးလၢတၢ်လီၢ်တဘျုးတီၤညါမ့ၢ်. ဘၣ်ဆၣ်နာ်က့န့ၣ် လီၤလီၤဆီဆီတၢ်လၢအဝဲန့ၣ် အလီၤလီၤဆီဆီတၢ်လၢအဝဲန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် လီၤလီၤဆီဆီတၢ်လၢအဝဲကီၢ်နွဲၣ် ပယီၤစခါန့ၣ် KNLA လဲၤတီခိၣ်ရိၣ်မဲဝဲဒၣ်, ဒီးပာ်ဖှိၣ်ထီၣ်အသး, ဒီးအဝဲန့ၣ်န့ၣ် နုာ်လီၤခးဝဲဒၣ်, နုာ်လီၤခးဒီးဒၣ်ထီၣ်ဝဲဒၣ်န့ၢ်န့ၣ်လီၤ. ဒီးထီၣ်ဝဲဒၣ်န့ၢ်ဝံၤအလီၢ်ခံန့ၣ် တဲဝဲဒၣ်လၢပယီၤန့ၣ် တၢ်ဘၣ်ဒိဘၣ်ထံးတၢ်သံအိၣ် ဒီးပတဲဟ့ၣ်လီၤအသး ဒ်သိးယတဲန့ၣ် ဟ့ၣ်လီၤအသးန့ၣ်အိၣ်စ့ၢ်ကီးဝဲဒၣ်တနီၤန့ၣ်လီၤ. ဒီးလၢကီၢ်ကရံၣ်အဝ့ၢ်ပူၤတခီန့ၣ် တၢ်ဒုးဆိၣ်ဖးဒိၣ်ညါ, တၢ်ဒုးဆိၣ်ဖးဒိၣ်ညါ, တုၤလၢပှၤကွဲးတၢ်ကစီၣ်မူးကိးန့ၣ် တဲဝဲတၢ်ဒုးဆိၣ်အဖၢဒ်လီၤ. ဒီးလၢတၢ်ဒုးဆိၣ်ဒ်အံၤအဃိသတးန့ၣ်န့ၣ် ကဘီယူၤန့ၣ်ဟဲခးလီၤတၢ် ဟဲခးလီၤတၢ်, ဒီးအဝဲန့ၣ်န့ၣ် ပထံၣ်ဘၣ်လၢ တဲဝဲဒၣ်တဝီဖိတၢ်သံတၢ်ပှၢ်စ့ၢ်ကီးန့ၣ် အိၣ်ဝဲဒၣ်တနီၤ, ပတဲလၢအိၣ်ဝဲဒၣ်တနီၤသ့န့ၣ်လီၤ. အဝဲန့ၣ်အိၣ်ဝဲဒၣ်တနီၤ, ဒီးပကတဲလၢကါပှၤမီကါဖးဒိၣ်လၢအဝဲန့ၣ် ဟးထီၣ်လၢယိၤကီၢ်ဒီးက့ၤနုာ်လီၤဆူ အဝဲကီၢ်ကရံၣ်အဝ့ၢ်သ့ၣ်တဖၣ်, ကါသမါဒၣ်လဲာ်န့ၣ် တၢ်ကွဲးဝဲဒၣ်လၢအဝဲ ဘၣ်သံဝဲဒၣ်ကျိန့ၣ်အိၣ်စ့ၢ်ကီးတနီၤန့ၣ်လီၤ. ဒီးမ့မ့ၢ်လၢ ပယီၤသုးအတၢ်သံတၢ်ပှၢ်, ဒီးအဝဲန့ၣ်န့ၣ် ပယီၤသုးအတၢ်သံတၢ်ပှၢ်, ဒီး PDF သုးအတၢ်သံတၢ်ပှၢ်, ဒီးအဝဲန့ၣ်မ့ၢ်အီၤလဲၤသုးအတၢ်သံတၢ်ပှၢ် KNLA သုးအတၢ်သံတၢ်ပှၢ်န့ၣ် ဒီးအဝဲန့ၣ်န့ၣ် ပှၤတသ့ၣ်ညါဒီးပှၤတတဲဖျါအီၤဒ်အလီၤတံၢ်လီၤဆဲးဘၣ်, တဲဒၣ်ထဲတမံၤလၢအဝဲန့ၣ်န့ၣ် မ့မ့ၢ်လၢ ထံဖိကီၢ်ဖိအတၢ်သံအိၣ်တနီၤမး, တၢ်သံတၢ်ပှၢ်အိၣ်, တၢ်ဘၣ်ဒိဘၣ်ထံးန့ၣ်အိၣ်စ့ၢ်ကီး, ဘၣ်ဆၣ်ဒီးမ့ၢ်ကွၢ်လၢအဝဲန့ၣ် ကီၢ်ကရံၣ်မ့ၢ်ဝဲပူၤန့ၣ် ပှၤအိၣ်တ့ၢ်ဒၣ်လၢပှၤစှၤဂၤလီၤ. ပှၤဂၤဆၢန့ၣ်ဟးထီၣ် စံးထီၣ်လၢတၢ်ချၢလၢာ်လံ, အဝဲန့ၣ်န့ၣ်မ့ၢ်ဒၣ်တၢ်ကစီၣ် ပာ်ဖျါထီၣ်န့ၣ်လီၤ. ဒီးတကတီၢ်ဃီန့ၣ်လၢအဝဲမၠၣ်ဝတံၣ် သင်္ကန်းညီနောင် အဝဲ ရဲစခန်း စ့ၢ်ကီးန့ၣ် ပှၤနုာ်လီၤခးဝဲဒၣ်အီၤ, ပှၤနုာ်လီၤထီၣ်ဝဲဒၣ်အီၤလံ. ရဲစခန်း ဒ်ဆိကမိၣ်သးပှၤထီၣ်ဒ်ကန့ၢ်လီၤ. အဝဲန့ၣ်ဒီးမ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတဟါညါအံၤ လၢယဟံးန့ၢ်လီၤလၢ ခေတ်သစ် Media ပူၤန့ၣ်လီၤ. ဒီးဆူညါတခါန့ၣ် ကွဲးစ့ၢ်ကီးဝဲဒၣ်ဒ်လဲၣ်န့ၣ် လၢအဝဲန့ၣ်န့ၣ် ကဲမရီမ့ၢ်နီၤ သုးက့ဃုဟီၣ်ကဝီၤလီၤ. အဝဲန့ၣ်ကဲမရီန့ၣ် ခီဖျိလၢတၢ်ဒုးတၢ်ယၤအိၣ်ဒံးအဃိသတးန့ၣ်န့ၣ် ဖဲမုၢ်ဂီၤကၢၢ်န့ၣ် အဝဲ ပှၤတနီၤဒုးကထံၣ်လၢတၢ်ဂီၤပူၤမး အဝဲ ပယီၤဟဲခးလီၤဝဲဒၣ်တၢ်လၢသီခါဖၠးမ့ၢ်နီၤ, ဟဲခးလီၤဝဲဒၣ်တၢ်လၢသီခါဖၠးန့ၣ် အဝဲ သီခါဖးဒိၣ်ဝဲဒၣ်တဂၤ ဒီးသံကွံာ်ဝဲဒၣ်နီၤ, တဲဒၣ်လၢပျးဒီးမူး ဝဲကတဲယူၤလံမ့ၢ်နီၤ, ဒီးပှၤသီခါတဂၤန့ၣ် ယကွၢ်ဒီး အိၣ်က့ၤလၢခိၣ်ဖီလာ်ဘၣ်နီၤ, ခီဖျိလၢ ပကတဲလၢ ပယီၤ တ့ၢ်လီၤဝဲဒၣ် မ့ၣ်ပိၢ်ဖးဒိၣ်လၢအအိၣ်ဃုာ်ဝဲဒၣ် ပကတဲလၢ အပီၣ်ယဲၢ်ကယၤမ့ၢ်နီၤ, အဝဲန့ၣ်ဒီးသံဝဲဒၣ်လၢ သီခါဖၠးပူၤ ဒီးအဝဲပကတဲလၢ ခိၣ်လီၤဘၢကွၢ်န့ၣ် အိၣ်ဝဲဒၣ်န့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်လီၤတံၢ်လီၤဆဲးတခါန့ၣ်လီၤ. ဒီးဆူညါတခါ ယအဲၣ်ဒိးတဲက့ၤဝဲဒၣ် ဒ်လဲၣ်န့ၣ် ဖဲမုၢ်ကိၢ်ဟီန့ၣ် တၢ်ကစီၣ်န့ၣ်ဟးထီၣ်တဘျုးခါညါ နာ်က့န့ၣ် လၢလီၢ်ခံကတၢၢ်န့ၣ် ယထံၣ်က့ၤဝဲတၢ်ကစီၣ်န့ၣ် လီၤတံၢ်လီၤဆဲးန့ၣ်လဲၣ်န့ၣ် တဂီၤညါအံၤလၢအဝဲန့ၣ်န့ၣ် ပကတဲလၢလွဲၢ်ကီၢ်န့ၣ် ခဲန့ၣ် မ့ၢ်အီၤလဲၤဟီတသ့က့ၤန့ၣ်လံ ဘၣ်ဆၣ်နာ်က့သ့ဝဲတန့ၢ်ဘၣ်. ခဲအံၤန့ၣ် မ့ၢ်ကွၢ်ထံန့ၣ် အဝဲဒုးဝဲဒၣ်တၢ်ကိးနံၤဒဲးလီၤ. ခီပညီကဘီယူၤန့ၣ် ဟဲခးလီၤတၢ်န့ၣ် ကိးနံၤဒဲးကိးနၣ်ရံၣ်ဒဲးဃၣ်ဃၣ်လီၤ. ဘၣ်ဆၣ်နာ်က့န့ၣ် လီၤလီၤဆီဆီဒၣ် တနံၤညါအံၤန့ၣ် အဝဲလီၤဆီဒၣ်လၢ ပယီၤသုးလၢ 54 တၢ်ယံၤမး မး 54 တၢ်ယဲၢ်ခီၣ်ချ့သုးရ့ၣ် 54 အိၣ်န့ၣ် လၢမုၢ်ဃံလီၤဆၢကတီၢ်န့ၣ် အဝဲ အိၣ်တဲဝဲဒၣ်လၢကိၢ်တီၢ်ဝဲန့ၣ် ပိာ် ခီပညီန့ၣ် ဖဲ 54 အိၣ်တၢ်လီၢ်န့ၣ် အဝဲပိာ် ခီပညီပိာ်ထီၣ်မ့ၢ်နီၤ, ပိာ်ထီၣ်အဃိသတးန့ၣ်န့ၣ် ပထံၣ်လၢကနၣ်ပိာ်ထီၣ်ဖးဒိၣ်ဝံၤမးဒီး အဝဲတၢ်မ့ၢ်ဝဲကလုၢ်ထီၣ်န့ၣ် အီၣ်တၢ်ဖးယံာ်ညါ ဒီးတၢ်သထူၣ်တထီတထူၣ်ဘးလီလီၤ. ဘၣ်ဆၣ်နာ်က့ခီၣ်ထံးအီၤန့ၣ် ပှၤတသ့ၣ်ညါလီၤတံၢ်လီၤဆဲးဘၣ်. ဘၣ်ဆၣ်ဒီးလီၢ်ခံန့ၣ် ခေတ်သစ် Media ပာ်ဖျါအီၤကဒါက့ၤဝဲဒၣ်လၢ ခီဖျိလၢအဝဲန့ၣ်န့ၣ် ပ ခီပညီန့ၣ် KA ဒီး PDF သ့ၣ်တဖၣ် ပာ်ဖှိၣ်ထီၣ်လိာ်သးဒီးဃုသ့ၣ်ညါဝဲဒၣ်လီၤတံၢ်လီၤဆဲးန့ၣ် ပယီၤန့ၣ်ပာ်တၢ်စုကဝဲၤဖဲလဲၣ် ပာ်တၢ်စုကဝဲၤဖဲန့ၣ်လီၤ. အဘျီန့ၣ်ဃုသ့ၣ်ညါဝဲဒၣ်လီၤတံၢ်လီၤဆဲးအဃိသတးန့ၣ်ဒီး အဝဲ လဲၤတ့ၢ်လီၤဝဲဒၣ် drone န့ၣ် တီတီဖဲပယီၤအတၢ်စုကဝဲၤအိၣ်တၢ်လီၢ်, ဒီးအဝဲန့ၣ်ပယီၤ ပကတဲလဲၣ်န့ၣ် ပယီၤ ခီပညီအကိၢ်တီၢ်န့ၣ် အူထီၣ်မ့ၢ်တဲလိၤလိၤအတၢ်စုကဝဲၤန့ၣ် ပိာ်ဖးထီၣ်ဝဲဒၣ်န့ၣ်လီၤ. ဒီးပကွၢ်က့ၤလၢ ဒကစ န့ၣ် ပကတဲလဲၣ်န့ၣ် ပယီၤသုးရ့ၣ်န့ၣ် ဖဲန့ၣ်အိၣ်တဘျုးဘ့ၣ်မ့ၢ်နီၤ, လၢ control ဝဲဒၣ် ဒကစ န့ၣ်, ဘၣ်ဆၣ်သနာ်က့န့ၣ် ခဲန့ၣ် အတၢ်မ့ၢ်လီၤမၢ်ကဒီတဘ့ၣ်လၢ အဝဲန့ၣ် ပယီၤအသုးရ့ၣ်လၢ အဝဲန့ၣ် 54 တဘ့ၣ်န့ၣ် ခီပညီတၢ်စှၤလီၤဖးဒိၣ်ညါမး, အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢပအဲၣ်ဒိးတဲဖျါအီၤန့ၣ်လီၤ. အဃိသတးန့ၣ် လွဲၢ်ကီၢ်ခဲန့ၣ် တၢ်ဒုးဆူၣ်အဖၢလီၤ. တၢ်ဒုးဆူၣ်ကိးမုၢ်နံၤကိးမုၢ်နၤကိးမုၢ်နံၤကိးမုၢ်နၤ တဘျုးသီလံ. အဃိသတးန့ၣ်န့ၣ် မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲန့ၣ်လီၤ. ဒီးဆူမဲာ်ညါတခါ ဆူမဲာ်ညါတခါန့ၣ် ပထံၣ်ဘၣ်လၢအဝဲန့ၣ်န့ၣ် ပယီၤလၢထးကီၢ်ပၤမး မ့ၢ်ပဲလၢထးကီၢ်ပၤန့ၣ် ပတဲလၢပယီၤန့ၣ် ထးကီၢ်ပၤန့ၣ် ပမ့ၢ်တဲလိၤလိၤန့ၣ် ရှုံးလၢာ်လီၤမးနီၤ. ရှုံးလၢာ်စံးတၢ်န့ၣ် အဝဲန့ၣ် ပကတဲလီကဲၣ်မ့ၢ်ဂ့ၤ, ကံဆွ့ၣ်ဟီၣ်မ့ၢ်ဂ့ၤ, ဒီးအဝဲန့ၣ် ပၢ်ဆါမ့ၢ်ဂ့ၤ, မျိုးနွယ်ဖဲန့ၣ်သ့ၣ်တဖၣ်ခဲလၢာ်န့ၣ် အဝဲ MNDAA ဒီး TNLA ထီၣ်သ့ဝဲဒၣ်ခဲလၢာ်လံ. ဒီးလၢတၢ်ထီၣ်သ့ဝဲဒၣ်ခဲလၢာ်အပူၤန့ၣ် ပကတဲလၢ မၤန့ၢ်ဝဲဒၣ် တၢ်စုကဝဲၤအါမး ဒီးမၤန့ၢ်စ့ၢ်ကီးဝဲဒၣ်ဒီး ပကတဲလၢ တၢ်စုကဝဲၤလၢအဒိၣ်သ့ၣ်တဖၣ်အါမးန့ၣ်လီၤ. မ့ၢ်ကွၢ်ထံက့ၤလၢအတၢ်စးထီၣ်ဝဲဒၣ်လၢ 1027 အဝဲန့ၣ် operation အဒုးသုးရဲၣ်ကျဲၤန့ၣ် မၤန့ၢ်ဝဲဒၣ် ပယီၤစခါန့ၣ်ခဲလၢာ်န့ၣ် အဒိၣ်ဆံးပြံသးခဲလၢာ်န့ၣ် 226 ဖျၢၣ်လံမးနီၤ. 226 ဖျၢၣ်လၢညါ ဒီးလၢန့ၣ်အမဲာ်ညါန့ၣ် မၤန့ၢ်ဝဲဒၣ်တၢ်စုကဝဲၤန့ၣ် လီၤလီၤဆီဆီလၢ အဝဲန့ၣ်မ့မ့ၢ်သးယဲၢ်ကါမးနီၤ ကါထးဒီခိၣ်န့ၣ် မၤန့ၢ်ဝဲဒၣ် 12 ခိၣ်, 12 ခိၣ်, မၤန့ၢ်ဝဲဒၣ် 12 ခိၣ်ဒီးတနီၤနီၤန့ၣ်သိဝဲသ့, ဒီးဘၣ်ဆၣ်သနာ်က့တနီၤနီၤန့ၣ်သိဝဲတသ့လၢၤဘၣ်. ကဘၣ်ဃုက့ၤဝဲတၢ်ဖိတၢ်လံၤတၢ်ပီးတၢ်လီတဘျီ, ဒီးလၢန့ၣ်အမဲာ်ညါန့ၣ် မ့ၢ်တၢ်စုကဝဲၤဒ်သိး 81, 84, 84 ဒီး မၤန့ၢ်ဝဲဒီဒူၣ်ဒီထၢလီၤမး, ဒီး 120 မၤန့ၢ်ဝဲဒီဒူၣ်လီၤ. ဘၣ်ဆၣ်သနာ်က့န့ၣ် မၤန့ၢ်ဝဲဒၣ်ကျိဒိၣ်လီၤဆီန့ၢ်ဝဲဒၣ်ခံခိၣ်, ဒီးကျိခံခိၣ်န့ၣ် အဝဲပှၤကွဲးဝဲအဂ့ၢ်န့ၣ် အဝဲ ပယီၤအသုးသ့ၣ်တဖၣ်န့ၣ် လဲၤပှ့ၤဝဲဒၣ်လၢအံၣ်စရ့လး, ဒီးကျိန့ၣ် အဝဲန့ၣ်ကိးဝဲဒၣ်လၢ ပကတဲ 155 မမမးနီၤ, 155 မမ, အဃိသတးန့ၣ်န့ၣ် အဝဲမၤန့ၢ်ဝဲဒၣ်ဒီး တဲဝဲဒၣ်လၢတဟးဂီၤ နာ်က့န့ၣ် ခဲအံၤန့ၣ် တဲဝဲဒၣ်လၢလဲၤဃုန့ၢ်က့ၤဝဲတၢ်ဖိတၢ်လံၤဘၣ်လံ, မ့ၢ်ပဲခဲန့ၣ် ဃုန့ၢ်ဝဲတၢ်ဖိတၢ်လံၤဘၣ်လံ, အဘီဒုးတဒါယၤ မ့ၢ်ပယီၤဒုး နလဲၤထီၣ်ဝဲသ့ နလဲၤထီၣ်ဒုး နကဘၣ်ဘံၣ်တၢ်အံၤလီၤ. မ့မ့ၢ်ပှၤမၤန့ၢ်ဝဲတၢ်စုကဝဲၤ အခီပညီန့ၣ် ကျိဝဲန့ၣ်န့ၣ် တဲဝဲဒၣ်လၢခါဝဲဒၣ်န့ၣ် လဲၤဆံးထီၣ်လဲၣ်န့ၣ်, တၢ်တဲဝဲဒၣ်လၢကျိဝဲန့ၣ်န့ၣ် လဲၤဝဲဒၣ် ခီပညီန့ၣ် လဲၤဝဲဒၣ် ခီပညီန့ၣ် လဲၤဝဲဒၣ် 15 မံၤလးမးနီၤ, ဒီးတၢ် 15 မံၤလးန့ၣ် တၢ်တဘူးဒီးဘၣ်, နကဘၣ်ဟးလၢတနံၤခံနံၤကျဲအသိး 15 မံၤလးန့ၣ်နီၤ. အဃိသတးန့ၣ် အဝဲမၤန့ၢ်ဝဲဒၣ်ကျိဖးဒိၣ်ဟဲန့ၣ်ခံခိၣ်, ဒီးအသးအချံသ့ၣ်တဖၣ်န့ၣ်ပှဲၤပှဲၤလီၤ. ဒီးလၢန့ၣ်အမဲာ်ညါန့ၣ် တဂီၤညါအံၤန့ၣ် ပထံၣ်စ့ၢ်ကီးလၢအဝဲန့ၣ် ကၠီမဲမးနီၤ, ကၠီမဲန့ၣ် အဝဲ TNLA သ့ၣ်တဖၣ်န့ၣ် ထီၣ်န့ၢ်စ့ၢ်ကီးဝဲဒၣ်စခါသီတဖျၢၣ်, ဒီးပယီၤန့ၣ်သံဒီဒူၣ်ဒီထၢလီၤ, ဒီးမၤန့ၢ်ဝဲဒၣ် ပကတဲလၢပယီၤန့ၣ် ဖီၣ်န့ၢ်မူဒံးဝဲဒၣ်ခံဂၤသၢဂၤညါ, အဝဲန့ၣ်မ့ၢ်စ့ၢ်ကီးဝဲဒၣ်တၢ်ကစီၣ်တခါလၢအပာ်ဖျါထီၣ်ဝဲဒၣ် ဒ်န့ၣ်လီၤ. ဒီးလၢပကွၢ်က့ၤလၢမကွ့တခီပၤ အဝဲန့ၣ် PDF သ့ၣ်တဖၣ် တနံၤညါအံၤန့ၣ် အဝဲလဲၤခးဝဲဒၣ်ပယီၤကပစမနီၤ, ပယီၤကပစန့ၣ်ဆဲး ယတဲတလီၢ်လီၤ ကပစန့ၣ် အတၢ်အိၣ်ဝဲဒၣ် 25 ဖျၢၣ် 26 ဖျၢၣ်ထဲန့ၣ်လီၤ. နာ်က့န့ၣ် ပှၤခးတၢ်န့ၣ် ခးဂီၤတဖျၢၣ်မးတအိၣ်ဒံးဘၣ်. နာ်က့တနံၤညါန့ၣ် ပှၤလဲၤခးတၢ်လၢအဝဲန့ၣ် ပကတဲလၢပှၤလဲၤခးတၢ်လၢအဝဲန့ၣ် ဆီၣ်တဲာ်ဒိ ပကတဲ 107 မးနီၤ. နာ်က့န့ၣ် ပကတဲလၢအပာ်ဝဲဒၣ်တၢ်ဖိတၢ်လံၤအလီၢ်ကျဲသ့ၣ်တဖၣ်န့ၣ် တၢ်ဒိလီၤဃုာ်ဒီးတၢ်ဂီၤမးနီၤ. အတၢ်အိၣ်ထီၣ်ကဲထီၣ်ဖးအါညါ နာ်က့ဟီန့ၣ်မ့ၢ်တၢ်ဖိတၢ်လံၤဟီမ့ၢ်ပာ်ထဲလဲၣ်တပာ်ထဲလဲၣ်ဟီန့ၣ် တၢ်တသ့ၣ်ညါအီၤ တၢ်တယာ်အီၤတဘၣ်ဘၣ်. ပှၤသံပှၤပှၢ်ထဲလဲၣ်ဟီန့ၣ် တၢ်တသ့ၣ်ညါအီၤဒီးတၢ်တယာ်အီၤတဘၣ်လီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့န့ၣ် အဝဲ မ့မ့ၢ်လၢ ပှၤလဲၤခးအီၤဒုးလီၤတံၢ်လံ, ဒီးတၢ်ဖိတၢ်လံၤဟးဂီၤဒုးလီၤတံၢ်လံ, တၢ်အိၣ်ထီၣ်ကဲထီၣ်ဒုးလီၤတံၢ်လံ. အဝဲန့ၣ်န့ၣ်မ့ၢ်စ့ၢ်ကီးဝဲဒၣ် တၢ်ဂ့ၢ်တၢ်ကျိၤတဖၣ်လၢယအဲၣ်ဒိးပာ်ဖျါထီၣ်န့ၢ်က့ၤယပုၢ်ယဝဲၢ် မိၢ်ပၢ်သရၣ်သမါန့ၣ်လီၤ. အဃိသတးန့ၣ် တၢ်ဒုးတၢ်ယၤဒုးအိၣ်ဒီယုၢ်ဒီပျဲၤလီၤမးနီၤ. ဒီးလၢအဝဲန့ၣ်အမဲာ်ညါန့ၣ် တၢ်လၢယအဲၣ်ဒိးတဲအါထီၣ်က့ၤအီၤတခါန့ၣ် ပှၤတနီၤနီၤန့ၣ် ကဆိကမိၣ်ဝဲဒ်လဲၣ်ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် နမ့ၢ်ကွၢ်ထံက့ၤဒ်သိးလၢအဝဲန့ၣ် ပကတဲလၢ လီၤဆီဒၣ်တၢ်လၢအဝဲန့ၣ် ကီၢ်ကရံၣ် မြို့နယ် ကီၢ်ကရံၣ် ဒီးအဝဲန့ၣ်န့ၣ် ဖၣ်ပူၣ် ဝ့ၢ်သ့ၣ်တဖၣ်န့ၣ်မးနီၤ, ဒီးဒ်သိးလၢၢ်ဒိၣ် ဆွ့ၣ်စ့ဒုးတယၣ်တဘၣ်ဘၣ်. နာ်က့န့ၣ် ဝံၤဆၢန့ၣ်န့ၣ် တကိးလၢတလိၤနကိးလီၤလၢဝံၤဘၣ်မး, ပအဲၣ်ဒိးတဲဒ်သိးဖးပိာ်န့ၣ် နလဲၤကွၢ်ဒူဖိသဝီဖိအိၣ်နးနီၤ နက့ၤအဝဲသဝီဖိလီၤမး, တမ့ၢ်လၢဝံၤဘၣ်မး, ဘၣ်မနုၤလဲၣ်န့ၣ် အိၣ်က့ၤဒၣ်သုဒီးမ့ၢ်န့ၣ် တၢ်နကိးလၢဝံၤဝဲကဘၣ်အိၣ်ဒီးကၠိဒီးကီၢ် ကဘၣ်အိၣ်ဒီးတၢ်ပၢတၢ်ပြး ကဘၣ်အိၣ်ဒီး အစံၣ်ညီၣ်ပီတံၢ်ဂ့ၤ, ဘၣ်ဆၣ်သနာ်က့န့ၣ် တကဲကီၢ်ကရံၣ်ဒီးအဝဲန့ၣ်န့ၣ် ပတဲလၢ လီၤဆီဒၣ်တၢ်ကီၢ်ကရံၣ်ဒီးအဝဲဖးပိာ်န့ၣ် ဒီး နလဲၤတုၤပရူနတယါဘၣ်ဒိဝဲန့ၣ်, အဝဲန့ၣ်န့ၣ် တၢ်ပၢတအိၣ်လၢၤ တၢ်ဆှၢတအိၣ်လၢၤ တၢ်ပၢတအိၣ်လၢၤ တၢ်ပြးတအိၣ်လၢၤ, အရူတအိၣ်လၢၤ အတ့တအိၣ်လၢၤ တၢ်တအိၣ်လၢၤတၢ်နီတမံၤဘၣ်. အဃိသတးန့ၣ်န့ၣ် ပမ့ၢ်တကိးအီၤလၢ ဝံၤဘၣ်နၤဂ့ၤလီၤမး ယအဲၣ်ဒိးတဲ, တၢ်ဆၢနမ့ၢ်ကိးအီၤလၢဝံၤန့ၣ် အကဲအီၤတၢ်လီၤမ့ၢ်ဆှးလီၤ. အဃိသတးန့ၣ် တမ့ၢ်လၢဝံၤဘၣ်, အိၣ်ဒၣ်လၢပှၤကညီတၢ်တီခိၣ်ရိၣ်မဲ ပှၤကညီတၢ်ပၢတၢ်ဆှၢ အဖီလာ်လီၤ. ဘၣ်ဆၣ်သနာ်က့ပယီၤန့ၣ် တၢ်ပၢတၢ်ဆှၢမ့ၢ်တအိၣ်နာ်က့န့ၣ် သူနၢၤဝဲဒၣ် ဒ်သိးကဘီယူၤမ့ၢ်ဂ့ၤ သူနၢၤဝဲဒၣ်ဒီးကျိဖးဒိၣ်မ့ၢ်ဂ့ၤ, လၢဒ်သိးပတဲကွၢ်လဲၤတၢ် 15 မံၤလးန့ၣ် တၢ်တဘိဘၣ်. အဃိသတးန့ၣ် ကဲအီၤတၢ်လီၤပျံၤလီၤဖုးအဃိသတးဒီး ပှၤကဆီလီၤတၢ်ပၢတၢ်ပြးဒီး ဆီလီၤဝဲတန့ၢ်စ့ၢ်ကီးဘၣ်. ဘၣ်ဆၣ်သနာ်က့န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့မ့ၢ်နကွၢ်သိ မၠီပဲမဟာမိတ်ဟီန့ၣ် ဝံၤလၢအဝဲန့ၣ် မၤန့ၢ်သ့ၣ်တဖၣ်ဒီးလီၤဆီဒၣ်တၢ်လၢ ပယီၤအကိးစၢၤယ့ ပကတဲပယီၤမၤဝဲဒၣ်မုၢ်ကျိၤဝဲၤကွာ် economy zone သ့ၣ်တဖၣ်န့ၣ် အဝဲနကွၢ်လီၤဆီဒၣ်တၢ်ဒ်သိး အဝဲကီၢ်ဆၢန့ၣ် အဝဲ MNDAA မၤန့ၢ်ဝဲလွံၢ်တီၤမ့ၢ်နီၤ, မၤန့ၢ်ဝဲဒၣ်လွံၢ်တီၤအမဲာ်ညါန့ၣ် ပထံၣ်လၢတနံၤညါန့ၣ် အဝဲဆီလီၤက့ၤဝဲဒၣ်တၢ်ပၢတၢ်ပြး ဆီလီၤက့ၤဝဲဒၣ် အတၢ်တီခိၣ်ရိၣ်မဲ ဆီလီၤက့ၤဝဲဒၣ် ခီပညီန့ၣ် mechanism မ့ၢ်နီၤ, အဝဲယၤတယၤသ့ၣ်တဖၣ်န့ၣ် ကကနးနးလံ ဒီးပာ်ဖှိၣ်မၤသကိးတဲဝဲဒၣ်လီၤ. ဘၣ်ဆၣ်သနာ်က့လီၤဆီဒၣ်တၢ်လၢအဝဲန့ၣ် ကီၢ်ကရံၣ်ဒီး အဝဲန့ၣ် ပကတဲလၢကီၢ်ကရံၣ်ဒီး အဖးပိာ်ဟီဒီး ပကလဲၤဒ်သိး KNLA မ့ၢ်ဂ့ၤ KNU မ့ၢ်ဂ့ၤ ကဆီလီၤက့ၤ အတၢ်ပၢတၢ်ပြးဒီး KNU တညီဒံးဘၣ်မ့ၢ် တညီန့ၣ် မနုၤဃိလဲၣ်န့ၣ် ခီဖျိလၢ ပယီၤသ့ၣ်တဖၣ်ခးဝဲဒၣ်အကျိဒိၣ် ခးတယံာ်ခးတယုၢ်တၢ်အဃိသတးန့ၣ်န့ၣ်ဒီး အဝဲန့ၣ်ဆီလီၤက့ၤဝဲတန့ၢ်ဒံးဘၣ်. အဝဲန့ၣ် နဆူမဲာ်ညါဒီးပတဲတသ့အီၤမး ဒီးလၢ အဝဲန့ၣ်ပထံၣ်ဘၣ်စ့ၢ်ကီးလၢအဝဲန့ၣ် ကးအ့စ့ကၠံလၢနဘၣ်န့ၣ် ခဲန့ၣ်တၢ်ဒုးဆူၣ်လီၤ. တၢ်ဒုးဆူၣ် ကိးပၤဒဲးလီၤမး တၢ်လီၢ်တကူဆါဒၣ်လီၤ. အဃိသတးန့ၣ်ဒီး မ့ၢ်တၢ်လၢပအဲၣ်ဒိးတဲ ဒီးလီၢ်ခံကတၢၢ်ယအဲၣ်ဒိးတဲက့ၤလၢသုးက့သၢ အတၢ်ဒုး ဖဲမဟါတနံၤန့ၣ် အဝဲပှၤကထံၣ်လၢပှၤကွဲးလီၤလၢ Facebook တဂၤ အဝဲန့ၣ်သ့ၣ်ညါတၢ်ဝဲဟီ နန့ၣ်ပယီၤအသုးန့ၣ် လၢသုးက့သၢန့ၣ် ဖဲမဟါတနံၤပှၤထီၣ်တၢ်လီၢ်တတီၤမးနီၤ. ဘၣ်ဆၣ်သနာ်က့န့ၣ် ခီဖျိလၢကဘီယူၤဒီးကျိဖးဒိၣ်သ့ၣ်တဖၣ် သူနၢၤဝဲပတဲသိးခးလၢဒၢဝဲကျိဖးဒိၣ်သ့ၣ်တဖၣ်န့ၣ် အဃိသတးန့ၣ် ပှၤထီၣ်တန့ၢ်ဘၣ်. လၢပှၤထီၣ်တန့ၢ်နာ်က့န့ၣ် တမ့ၢ်လၢပှၤကညီန့ၣ် တၢ်ဘၣ်ဒိဘၣ်ထံးအိၣ်ထဲနီၤ ပှၤကညီန့ၣ်ဘၣ်ဒိဝဲဒၣ်တဂၤ ဒီးအဝဲန့ၣ်န့ၣ် လၢထံကီၢ်ပှၤကလုာ်အဂီၢ်န့ၣ် ဟ့ၣ်လီၤဂာ်သးသမူတဂၤန့ၣ်လီၤ. နာ်က့ပယီၤဟီန့ၣ် အဝဲ ပှၤမၤန့ၢ်အီၤဒီးပှၤ အဝဲန့ၣ် ပှၤခးသံဝဲဒၣ်ယဲၢ်ဂၤ ပှၤမၤန့ၢ်ဃုာ်ဒီးအကျိအဝၤ ဒီးတၢ်ပီးတၢ်လီတၢ်စုကဝဲၤသ့ၣ်တဖၣ် ခဲလၢာ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤတခါ ဒီးတၢ်လၢယတဲအီၤလၢတၢ်ဂ့ၢ်တၢ်ကျိၤတဟါညါအံၤန့ၣ် အဝဲတၢတၢတခါန့ၣ် ယလဲၤဟံးန့ၢ်လၢအဝဲသးဒီး မၠီပဲသးဒီး အဝဲန့ၣ်န့ၣ် အ page အပူၤ အဝဲကွဲးဖျါဝဲဒၣ်တနံၤညါအံၤ ဒီးတၢ်ခံခါတခါန့ၣ် အဝဲ ယဟံးန့ၢ်လၢ ခေတ်သစ် Media အပူၤ လၢကွဲးဖျါဝဲဒၣ်ဘၣ်ဃးဒီးသုးက့ဃုအတၢ်ဒုးကစီၣ်, သုးက့ဃုအတၢ်ဒုးကစီၣ်လၢ KNLA တီခိၣ်ရိၣ်မဲဝဲ, ဒီးတၢ်သၢခါတခါန့ၣ် ယဟံးန့ၢ်စ့ၢ်ကီးလၢအဝဲန့ၣ်န့ၣ် ခေတ်သစ် Media အပူၤလီၤ. တဲဖျါထီၣ်ဝဲဒၣ်ဘၣ်ဃးလၢအဝဲန့ၣ်န့ၣ် ကရ့ၣ်နံၣ်တၢ်အိၣ်သးလၢပှၤလဲၤမၤပူၤ ပှၤလဲၤမၤဟးဂီၤဝဲဒၣ် 54 အသုးပာ်ဖှိၣ်အကိၢ်ဒီးလီၤမ့ၢ်နီၤ. အဃိသတးန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ, ဒီးဆူညါတခါန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ်, ဆူညါတခါန့ၣ် ဘၣ်ဃးလၢ မ့ၢ် ခေတ်သစ် Media လၢတၢ်ကစီၣ်အဂုၤအဂၤန့ၣ် ဟးထီၣ်စ့ၢ်ကီးဒီဒူၣ်မ့ၢ်နီၤ, လၢထးခီပၤန့ၣ် ခဲအံၤန့ၣ် အဝဲ ပှၤကလုာ်ဒူၣ်အဂၤသ့ၣ်တဖၣ်န့ၣ် ဆီလီၤက့ၤဝဲဒၣ်အတၢ်ပၢတၢ်ပြးလံ. ဒီးတၢ်ဂ့ၢ်တၢ်ကျိၤ ယတဲဒုးအိၣ်ဒၣ်ပှဲၤန့ၣ်လီၤ. လီၢ်ခံကတၢၢ်ယအဲၣ်ဒိးဆၢဂ့ၤဆၢဝါက့ၤ ပုၢ်ယဝဲၢ်မိၢ်ပၢ် သရၣ်သမါခိၣ်နၢ်ဒိၣ်ထီ ခံကတၢၢ် ပဲာ်ဒုလါဒိၣ်ကတၢၢ် သီဘုၣ်သီခါတၢ်အိၣ်ဖှိၣ်သရၣ်သမါတၢ်ဘူၣ်တၢ်ဘါခိၣ်နၢ်ခဲလၢာ် လၢသုဒိကနၣ်ဝဲဒၣ် ယတၢ်ကစီၣ်ဖိတခါအံၤ တမ့ၢ်လၢယတဲဖဲယသးဘၣ်, အဝဲန့ၣ်ယဟံးန့ၢ်အိၣ်ဒၣ်စီၤမတၤလီၤ. သုမ့ၢ်အဲၣ်ဒိးသ့ၣ်ညါအါထီၣ်က့ၤလၢတၢ်ကစီၣ်အလၢပှဲၤန့ၣ် နက့ၤဖးဖဲ ခေတ်သစ် Media အပူၤန့ၣ် အဝဲန့ၣ်ထံၣ်ဘၣ်လၢလၢပှဲၤပှဲၤလီၤ. အဃိသတးန့ၣ်န့ၣ် လၢတဟါညါအံၤန့ၣ် ယအဲၣ်ဒိးတဲဒုးကမ့ၢ်ဒၣ်ပှဲၤန့ၣ်လီၤ. မ်သုကအိၣ်မုာ်သးဖှံဘ့ၣ်မုာ်ကုလၢ အိၣ်ဆူၣ်အိၣ်ချ့ သူၣ်ဖှံသးညီကိးဂၤဒဲးန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤ တၢ်ဆၢဝါ တၢ်ဆၢမုၢ်လၢ်လၢခရံာ်အိၣ်ဖျဲၣ်အနံၤန့ၣ်လီၤ. တၢ်ဘျုး.